ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ တဟါညါအံၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် တၢ်ဂ့ၢ်တၢ်ကျိၤဟံးန့ၢ်ဝဲ တၢ်ကစီၣ်အိၣ်ဝဲဒၣ်သၢခါဖိလီၤမ့ၢ်နီၤ. တၢ်ကစီၣ်တၢတခါန့ၣ် မ့ၢ်ဝဲဒၣ်ကီးတရံးတၢ်ဒုး ဒီးသုးမီၤစိရိၤသံဝဲ 15 ဂၤ ဒီးဘၣ်ဒိဝဲအဂၤ 10, ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တကပၤ ဟ့ၣ်လီၤက့ၤသးသမူလၢထံကီၢ်ဒီးပှၤကလုာ်အဂီၢ်တဂၤ တၢ်ဂ့ၢ်တၢ်ကစီၣ်တခါ. တၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်လၢ ကရံၣ်နံၤကီၢ်စဲၣ်အပူၤ ပသ့ၣ်ညါဝဲဒၣ်လၢကရံၣ်နံၤအဝ့ၢ်ခိၣ် လွဲၢ်ကီၢ်အဝ့ၢ်ပူၤ သုးမီၤစိရိၤတၢ်ဟဲတၢၤလီၤဝဲဒၣ်မ့ၣ်ပိၢ်လၢ မ့ၣ်အူမ့ၣ်ပိၢ်မ့ၢ်နီၤ မံလီၤဘီအဃိဒီး ဘၣ်အူဟးဂီၤဝဲဒၣ်လွဲၢ်ကီၢ်အဝ့ၢ် ကျးအိၣ်ခံကထၢသ့ၣ်တဖၣ် ဖၠါပူၤသ့ၣ်တဖၣ်ဒိၣ်ဒိၣ်မုၢ်မုၢ်အဂ့ၢ်, ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤလၢ သၢဂၤတခါလၢပကသ့ၣ်ညါဝဲဒၣ်ကမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီး ရၢခၢၣ်ကီၢ်စဲၣ်အပူၤ ကမျၢၢ်သၢဂၤလၢ သုးမီၤစိရိၤဖီၣ်သမူဝဲဒီးကူးဝဲအကိာ်ဘိလၢဟံၣ်ဒီး မၤသံကွံာ်ဝဲတၢ်ဂ့ၢ် တၢ်ကစီၣ်တၢ်ပာ်ဖျါသ့ၣ်တဖၣ်န့ၣ်လီၤ. အဃိန့ၣ် တၢ်ကစီၣ်ဒုးအိၣ်ဒၣ်ဒီဒူၣ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤလၢရၢခၢၣ်တပၤနာ်က့ ထီၣ်မၤန့ၢ်သုးမီၤစိရိၤသုးကလၢၤသ့ၣ်အိၣ်လီၤ. သနာ်က့တၢ်ဂ့ၢ်သ့ၣ်တဖၣ်အံၤဒုးန့ၣ် အဝဲပတဲတဝးလၢၤဘၣ်န့ၣ် တဲနာ်က့ တမ့ၢ်လၢလၢာ်လၢၤဘၣ်မ့ၢ်နီၤ, ကဲတၢ် update တၢ်မၤ update ဒီးတၢ်ကစီၣ်ခဲမ့ၢ်နီၤ. အဃိန့ၣ် ယလူၤန့ၢ်ဝဲတၢ်ကစီၣ်လၢ အဝဲခီပညီလၢကမျၢၢ်တၢ်အိၣ်သးလၢကမျၢၢ်တကပၤမ့ၢ်ဂ့ၤ ဒီးကညီကီၢ်စဲၣ်ပူၤ တၢ်အိၣ်သးလၢကဲထီၣ်သးသ့ၣ်တဖၣ်န့ၣ်လီၤ. ပကလဲၤဝဲဒၣ်တၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတပတီၢ်အံၤန့ၣ် ပသ့ၣ်ညါဝဲဒၣ်လၢတၢ်ကစီၣ်သန့တဖၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်အါတီၤ ဒီးတၢ်ရၤလီၤသကိးဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ ဘၣ်ထွဲဘၣ်ဃးဝဲလၢကီးတရံးအဝ့ၢ်တၢ်ဒုးကဲထီၣ်ဝဲဒၣ်အဂ့ၢ်မ့ၢ်နီၤ. တၢ်ဂ့ၢ်ခိၣ်တီန့ၣ် ကွဲးဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ကီးတရံးအဝ့ၢ်လၢအမ့ၢ်ဝဲဒၣ် KNLA သုးက့ 96 တၢ်ပၢဟီၣ်ကဝီၤအံၤန့ၣ် ဖဲလါ January 22 သီတုၤ 26 သီအနံၤ 5 သီတီၢ်ပူၤန့ၣ် သုးမီၤစိရိၤ စုဒုၣ်စုတီၤဖီလာ်သုးရ့ၣ်သုးဒ့တဖၣ်မ့ၢ်နီၤ အိၣ်ဝဲဖဲကီးတရံးအဝ့ၢ်ပူၤတဖၣ် ဟးလူၤဖီၣ်ဝဲပှၤကမျၢၢ်ဒီး မၤဝဲဒၣ်တၢ်ဒီသဒၢသုးအဂီၢ်မ့ၢ်ဂ့ၤ တၢ်ထၢပှဲၤသုးလၢ အတၢ်သံတၢ်ပှၢ်တၢ်ဘၣ်ဒိအဂီၢ်တဖၣ်ထၢပှဲၤသုးမ့ၢ်ဂ့ၤ လူၤသၢဒိမ့ၢ်နီၤ လူၤဖီၣ်ဝဲဒ်န့ၣ်အဃိန့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ဘီၣ်သိၣ်ဝါသုးကျိၤလၢဟူးဂဲၤဖဲကီးတရံးဝ့ၢ်ပာ်ဖျါထီၣ်ဝဲဒၣ်န့ၣ်လီၤ. ပာ်ဖျါဝဲဒၣ်န့ၣ်လီၤ. အဝဲဒၣ် ဒီး မၤဝဲတၢ်ဒီသဒၢ ဒီးဟဲထီၣ် လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် သုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်လူၤဖီၣ်ဝဲကမျၢၢ်သုး လူၤဖီၣ်ဝဲဒၣ်ကမျၢၢ်သ့ၣ်တဖၣ်လၢကီးတရံးဝ့ၢ်ပူၤလၢကမျၢၢ်လၢအိၣ်တီၢ်ပူၤဒံပူၤဂၤသ့ၣ်တဖၣ်မ့ၢ်နီၤ ဖဲဖီၣ်ဝဲန့ၣ် ဒီးတၢ်လီၢ်ဖဲတပူၤလၢ်လၢ်မ့ၢ်ဂ့ၤန့ၣ် မၤဝဲဒၣ်တၢ်ဒီသဒၢအသုးဒီး အဝဲသ့ၣ်ဟဲထီၣ်ဝဲဒၣ်လၢတၢ်မဲာ်ညါ ဟဲထီၣ်ခီပညီန့ၣ် အိၣ်လၢဝ့ၢ်ပူၤ မၤဝဲဒၣ် ကး မၢဝဲကမျၢၢ်ဟဲလၢမဲာ်ညါ အသ့ၣ်သုးကျိၤတဖၣ်ဟဲထီၣ်ဝဲဒီး ဒ်သိးကဟဲနုာ်လီၤဝဲဒၣ်ဆူ အဝဲ KNLA သုးလၢနုာ်လီၤကဝီၤတံၢ်ဃာ်ဝဲဒၣ် အဝဲကီးတရံးဝ့ၢ် ဒီးအဝဲသုးပာ်ဖှိၣ်ဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် ဒီးကၠၢဖၠူၣ်သုးကျိၤအိၣ်တၢ်လီၢ်န့ၣ် အဝဲသ့ၣ်ဟဲထီၣ်ဖဲန့ၣ် ဘီၣ်သိၣ်ဝါသုးကျိၤတၢ်လီၢ်န့ၣ်မ့ၢ် အဝဲသ့ၣ်ဟဲထီၣ်ဖဲန့ၣ်အခါဒီးတၢ်ဘၣ်သဂၢၢ် တၢ်ခးလိာ်သးကဲထီၣ်ဝဲလၢဟီၣ်ခိၣ်မဲာ်ဖံးခိၣ်လၢမဲာ်သကိးမဲာ်အဆၢကတီၢ်ဒီး တၢ်ဒုးကဲထီၣ်ဒ်အံၤတဘျုးဘျီအတီၢ်ပူၤ စးထီၣ်ဝဲလါ January 22 သီ တုၤဝဲဒၣ်လၢ 25 သီအနံၤ 5 သီဖးဖီအံၤန့ၣ် သုးမီၤစိရိၤသံဝဲဒၣ် 15 ဂၤ ဒီးဘၣ်ဒိဝဲ 10 ဂၤဝံၤဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသိၣ်မှံၤသုးပာ်ဖှိၣ်အသုးတကပၤ အခၢၣ်စးတဂၤသံဝဲဒၣ်အဂ့ၢ်န့ၣ်လီၤ. သုးဖိတဂၤဟ့ၣ်လီၤက့ၤသးသမူလၢထံကီၢ်ဒီးပှၤကလုာ်အဂီၢ်န့ၣ်လီၤ. တၢ်ဒုးကတီၢ်သုးမီၤစိရိၤအသုးလၢ တၢ်သံတၢ်ဘၣ်ဒိအိၣ်အါဒီးတၢ်သးတမံဘၣ်အဖီခိၣ် လူၤဖီၣ်အံၤဝဲကမျၢၢ် မၤဂ့ၤဝဲဒၣ်ပှၤထၢပှဲၤတၢ်လၢကဘၣ် ကဲဂ့ၤဝဲခၢၣ်စးလၢပှၤဘၣ်ဒိပှၤသံတဖၣ်အဂီၢ်မ့ၢ်ဂ့ၤ, ဒုးဖီၣ်အါထီၣ်ကမျၢၢ်လၢမၤဝဲဒၣ်တၢ်ဒီသဒၢသ့ၣ်တဖၣ်အဂီၢ်န့ၣ်လီၤ. လၢတၢ်န့ၣ်အမဲာ်ညါ မီၤစိရိၤသုးသ့ၣ်တဖၣ်စ့ၢ်ကီး တၢ်ဟဲတၢၤလီၤတၢ်လၢ drone မ့ၣ်ပိၢ်မ့ၢ်ဂ့ၤ, ခးကျိဖးဒိၣ်, ဟဲကွံာ်လီၤမ့ၣ်ပိၢ်ဒီးကဘီယူၤမ့ၢ်ဂ့ၤ, မၤဝဲဒၣ်တဘိယူၢ်ဃီန့ၣ်လီၤ. လၢတၢ်န့ၣ်အဃိ ကမျၢၢ်ထံဖိကီၢ်ဖိတဖၣ် လၢတၢ်ဂ့ၢ်လၢဘၣ်ထွဲဘၣ်ဃးဝဲဒၣ်ဒီးကီးတရံးအဝ့ၢ်တၢ်ဂ့ၢ်တၢ်ကျိၤအံၤန့ၣ် လီၤဆီဒၣ်တၢ်ကမျၢၢ်လၢအိၣ်လၢဟီၣ်ကဝီၤဖဲတဘူးတယံၤဒီးကီးတရံးအဃ့ၢ်တၢ်ဒုးသ့ၣ်တဖၣ် မ်သုကဒိးသုနၢ် ဒီးဃုသ့ၣ်ညါတၢ်ဂ့ၢ်ဘၣ်ဃးဒီးကီးတရံးအဝ့ၢ်တၢ်အိၣ်သးတၢ်ကစီၣ်တၢ်ပာ်ဖျါတက့ၢ်. အဝဲဆၢကတီၢ်ခဲအံၤန့ၣ် ဘၣ်မနုၤလဲၣ် တဲဝဲဒၣ်မ့ၢ်နီၤ, သုမ့ၢ်တန့ၢ်တၢ်ခွဲးတၢ်ယာ် ဃုဆဲးကျိးဒီးဃုသံကွၢ်ဝဲဒၣ်ဒီး ပှၤဟီၣ်ကဝီၤ ပှၤတၢ်ပၢၢ်ဆၢဖိလၢအနုာ်လီၤအိၣ်ဖဲကီးတရံးဝ့ၢ်ဟီၣ်ကဝီၤမ့ၢ်ဂ့ၤ, ဘီၣ်သိၣ်ဝါသုးကျိၤသ့ၣ်တဖၣ်မ့ၢ်ဂ့ၤဘၣ်န့ၣ် သုတန့ၢ်တၢ်ခွဲးန့ၣ် မ်သုတက့ၤနုာ်လီၤနါစိၤလၢကီးတရံးဝ့ၢ်ပူၤတဂ့ၤ. ဘၣ်မနုၤအဃိလဲၣ်န့ၣ် ဒ်သိးသုကအိၣ်ဘၣ် သုကအဲၣ်ဒိးက့ၤဘၣ် တၢ်လီၢ်တၢ်ကျဲဟီၣ်ကဝီၤလၢတၢ်ဘံၣ်တၢ်ဘၢအလီၢ်မ့ၢ်ဂ့ၤ, တၢ်ကဟုကယာ်ဒီးတၢ်သဒၢအလီၢ်လၢအိၣ်ဘံၣ်ဘၢလၢသုဂီၢ်ကအိၣ်အဂီၢ်န့ၣ် ဘီၣ်သိၣ်ဝါသုးကျိၤသ့ၣ်တဖၣ် ရဲၣ်ကျဲၤဝဲဒီးပှၤတၢ်ပၢၢ်ဆၢသုးတဖၣ်ရဲၣ်ကျဲၤန့ၢ်ပာ်ဝဲဒၣ်အိၣ်ဝဲစ့ၢ်ကီးလၢသုအဲၣ်ဒိးက့ၤတပှၢ်တၢၢ်န့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ်လီၤ. ခီပညီန့ၣ် ပှၤကမျၢၢ်လၢအဃ့ၢ်သ့ၣ်တဖၣ်မ့ၢ်ဂ့ၤမ့ၢ်နီၤ, မ်ကဒိးနၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်လၢကီးတရံးဝ့ၢ်ပူၤတၢ်အိၣ်သးခဲအံၤမ့ၢ်နီၤ, သုတဘၣ်နာ်ညီဝဲဒၣ် တၢ်ကစီၣ်တနီၤနီၤပာ်ဖျါထီၣ်ဝဲနီၤ, ပထံၣ်ဒ်သိးလၢပယီၤနာ်က့ ဝးတၢ်ဖၠးဝဲဒၣ်လၢဟဲက့ၤနုာ်လီၤသ့လံ ကီးတရံးဝ့ၢ်ပူၤတၢ်တဘၣ်နီတမံၤဘၣ်ဒ်န့ၣ်, အိၣ်ယ့နီၤ, ဟးရၤလီၤဝဲဒ်န့ၣ်လီၤဒ်န့ၣ် ကမျၢၢ်တနီၤနီၤတသ့ၣ်ညါဝဲဒၣ်ဘၣ်ဒီး က့ၤနုာ်လီၤဘၣ်က့ၤဝဲလၢသဝီပူၤနီၤ. ပှၤအါဂၤတဘၣ်သးက့ၤလၢဟံၣ်ဃီလီၤမ့ၢ်နီၤ. ခဲဟံၣ်ဃီသ့ၣ်တဖၣ်န့ၣ် အူအီၣ်ကဲၤထီၣ်, ဒီးပှၤအါဂၤတဘၣ်သးဟးဃ့ၢ်ဝဲလၢမံၤခိၣ်သိၣ်လၤကျါ လၢပှၤသူပှၤကသိးအကျါ ပှၤဒူပှၤသဝီအိၣ်တမုာ်မးမ့ၢ်နီၤ. ဘၣ်သးက့ၤလီၤတနီၤနီၤ ပှၤထုးထီၣ်ဝဲတၢ်ဖၠး က့ၤနုာ်လီၤလီၤဒ်န့ၣ် တၢ်ကီတၢ်ခဲအိၣ်ဒီးတၢ်ဒုးတၢ်ယၤတဝံၤဒံးဘၣ်. ဒီးကမီၤစိရိၤသုးသ့ၣ်တဖၣ်လူၤဖီၣ်စ့ၢ်ကီးဝဲအဃိတၢ်န့ၣ် တချုးလၢက့ၤဘၣ်အခါန့ၣ် လူၤဃုသ့ၣ်ညါ လူၤဒိးနၢ်စ့ၢ်ကီးလၢတၢ်ကစီၣ်မ့တမ့ၢ်ဒီးဃုသ့ၣ်ညါဒီးပှၤမၤ ပှၤတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်မ့ၢ်ဂ့ၤ လၢဟူးဂဲၤဝဲဟီၣ်ကဝီၤဝဲန့ၣ်မ့ၢ်နီၤ, လၢက့ၤသ့ဧါတသ့ဧါ လၢသုက့ၤအိၣ်ကသ့အဂီၢ်တၢ်လီၢ်လၢ တၢ်ပာ်ဝဲတၢ်လီၢ်တၢ်ဘံၣ်တၢ်ဘၢမ့ၢ်တၢ်သဒၢအလီၢ်လၢတဘူးတယံၤတၢ်လီၢ်ဝဲရဲၣ်ကျဲၤပၤန့ၣ် အကအိၣ်ဝဲစ့ၢ်ကီးအဃိန့ၣ်နီၤ အဝဲမ်သုဆဲးကျိးဘၣ်တက့ၢ်နီၤ. အဝဲဒ်န့ၣ်မ့ၢ်နီၤ သုတက့ၤနၢ်ကၠိဒီးဟးနးနၢ်ကၠိ အဝဲဘၣ်ဃးလၢ လီၤဆီဒၣ်တၢ်န့ၣ် အဝဲသ့ၣ်ခဲမီၤစိရိၤသုးန့ၣ် ဝးတၢ်ဖၠၣ်သထ့အါမ့ၢ်နီၤ, ပှၤလၢဟူးဂဲၤလၢမီၤစိရိၤ ပၢ်တဖၣ်န့ၣ်မ့ၢ်နီၤ အဝဲန့ၣ် အဝဲပကတဲလၢထီဘိန့ၣ် အဝဲသ့ၣ်ဝးတၢ်ဖၠၣ်သထ့ဒီး ကမျၢၢ်တဖၣ်တသ့ၣ်ညါဘၣ်ဒီး လဲၤကမၣ်က့ၤကမၣ်ဒ်န့ၣ်အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤတၢ်ကဲထီၣ်သးလၢကီးတရံးဝ့ၢ်ပူၤ တၢ်ဒုးတဝံၤဒံးဘၣ်မ့ၢ်နီၤ ခီပညီတၢ်ဒုးလဲၤဒီးအဘၣ်အဖၢန့ၣ်လီၤ. ပကလဲၤကဒီးတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲဒၣ်လီၤ အဝဲဒၣ်ကရံၣ်နံၤ တၢ်ကစီၣ်မ့ၢ်နီၤ. ကရံၣ်နံၤတၢ်ကစီၣ်တၢ်ဂ့ၢ်ခိၣ်တီန့ၣ် ကွဲးလီၤဝဲဒၣ်ဒ်အံၤမ့ၢ်နီၤ, ကရံၣ်နံၤအကီၢ်စဲၣ်နီၤ လွဲၢ်ကီၢ်နီၤ အဝ့ၢ်နီၤ သုးမီၤစိရိၤကဘီယူၤ ဒုးသုးဟဲတၢၤလီၤဝဲဒၣ်မ့ၣ်ပိၢ်လၢအမ့ၢ်ဝဲဒၣ်မ့ၣ်အူမ့ၣ်ပိၢ် ခီပညီမံလီၤဘိ မ့ၣ်ပိၢ်လီၤတဲာ်ဒီးကဲထီၣ်ဝဲတဖၣ်မ့ၢ်နီၤ န့ၣ်လီၤ. ကဘၣ်ဝဲဒၣ်ဖဲလါ January 26 သီ 2024 ဂီၤခီအဆၢကတီၢ်န့ၣ် အဝဲ ဖဲလွဲၢ်ကီၢ်အဝ့ၢ်ပူၤ ခီပညီန့ၣ် ဖၠါလၢအအိၣ်ဝဲဒၣ်ခံကထၢတဖၣ်မ့ၢ်နီၤ, တၢ်လၢဖၠါန့ၣ် ကဲဝဲဒၣ်ကျးဈေးမ့ၢ်နီၤ, ဈေးတၢ် လၢ market သ့ၣ်တဖၣ်မ့ၢ်နီၤ, လၢ ဆိုင်ဖးဒိၣ်သ့ၣ်တဖၣ်န့ၣ် ဒီးအိၣ်ဝဲဒၣ်ခံကထၢသ့ၣ်တဖၣ်န့ၣ် ဒီးဝဲဒၣ် အူအီၣ်ဝဲဒၣ်ဒိၣ်ဒိၣ်မုၢ်မုၢ် လီၤမုၢ်လီၤဘီန့ၣ်လီၤ. ကဝီၤဒ့လၢ လွဲၢ်ကီၢ်အဝ့ၢ်ပူၤ ကဝီၤဒ့လၢအအိၣ်ဝဲဒၣ်ဒီးဖၠါကျးသ့ၣ်တဖၣ်မ့ၢ်နီၤ, တမ့ၢ်ဖၠါဘၣ် ဖၠါနီၤ, ကညီကိးဝဲဒၣ်တၢ်လၢစ့ဒၣ်န့ၣ် ဖၠါပူၤ ကျးသ့ၣ်တဖၣ်န့ၣ် တၢ်လၢဖၠါန့ၣ် ကဲဝဲဒၣ် ပကတဲလဲၣ်လၢ အကဲဝဲဒၣ်ဒ်သိး စဲးဒီဒူၣ်ဒီထၢဒ်န့ၣ်မ့ၢ်နီၤ, အဝဲကဲဒၣ် market တဲဒီးစဲး မ့မ့ၢ်လၢကျးအီၤဒ်န့ၣ် ကဲဝဲဒ်သိးစဲးဖိ တဖျၢၣ်တဖျၢၣ်လၢကညီကျိာ်မ့ၢ်နီၤ, တမ့ၢ်လၢကျးလၢ night ကျး တၢ်ကျးကျးမ့ၢ်ဘၣ်နီၤ, ကဲဝဲဒၣ်ကျးသ့ၣ်တဖၣ်အီၤဒ်န့ၣ် မ့ၢ်ဝဲဒၣ်အဝဲစဲးဖိတဖျၢၣ်တဖျၢၣ်န့ၣ် ကညီကိးလၢကျး, မ့မ့ၢ်လၢ စဲးလၢအိၣ်ဒီဒူၣ်ဒီဂီၢ်န့ၣ် ဖၠါမ့ၢ်နီၤ, အဝဲကိးလၢဖၠါ ဆိကမိၣ်ပှၤအါဂၤကသ့ၣ်ညါလီၤမ့ၢ်နီၤ. အဃိတၢ်န့ၣ် လၢစဲးသ့ၣ်တဖၣ်န့ၣ်မ့ၢ်နီၤ, ကဝီၤဒ့တၢ်လီၢ်ဟီၣ်ကဝီၤသ့ၣ်တဖၣ်အံၤန့ၣ် အဝဲတၢ်သူၣ်ထီၣ်လၢ အဝဲစဲးတၢ်သူၣ်ထီၣ်သ့ၣ်တဖၣ်မ့ၢ်နီၤ, တဲဒီးအိၣ်လၢခံကထၢသ့ၣ်တဖၣ် အဝဲဒီတဂ့ၢ်ဒီဂ့ၢ်သ့ၣ်တဖၣ်အံၤန့ၣ် အဝဲတဖၣ်န့ၣ် သုးမီၤစိရိၤတၢ်ဟဲတၢၤလီၤဝဲဒၣ်မ့ၣ်အူမ့ၣ်ပိၢ်အဃိလၢ တၢ်ဂ့ၢ်ဝဲအံၤ စဲးသ့ၣ်တဖၣ်ဘၣ်အူထီၣ်ကဲၤထီၣ်ဝဲဒၣ်န့ၣ် ကရံၣ်နံၤအသုးဖိတဂၤလၢအဂုာ်ကျဲးစၢး အဝဲလဲၤမၤပ့းစၢၤမ့ၣ်အူ ဒီးအဝဲဒိတ့ၢ်ဝဲလၢ video clip အိၣ်ဝဲဒၣ်မ့ၢ်နီၤ, သုမ့ၢ်ထံၣ်ဝဲလၢကရံၣ်နံၤတၢ်ကစီၣ်သုကထံၣ်လီၤဝဲ အဝဲဒိဒိဝဲလၢ video တၢ်ဂီၤမူမၤနီၣ်မၤဃါဝဲဒၣ်လၢတအိၣ်ဒ်သိးတၢ်အုၣ်ကီၤသးလၢတၢ်ကဲထီၣ်သးသ့ၣ်တဖၣ်န့ၣ် အဝဲလူၤမၤနီၣ်မၤဃါဝဲအိၣ်ဝဲစ့ၢ်ကီးန့ၣ်လီၤ. ပှၤဟီၣ်ကဝီၤဖိတဖၣ်အါတက့ၢ်စံးဝဲဒၣ်လၢ သုးမီၤစိရိၤကဘီယူၤဟဲတၢၤလီၤ မ့ၣ်ပိၢ်ဒီးမ့ၣ်အူမ့ၣ်ပိၢ်အဃိန့ၣ် တၢ်ကဲထီၣ်သးတၢ်ကဲထီၣ်ဒိၣ်ဒိၣ်မုၢ်မုၢ်ဒ်အံၤလီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ်မ့ၢ်နီၤ အဝဲဘၣ်ဆၣ်သနာ်က့န့ၣ် တၢ်သုးမီၤစိရိၤအတၢ်ကစီၣ် Telegram ဝါဒဖြန့်တၢ်ကစီၣ်တဖၣ်ပာ်ဖျါဝဲဒၣ်လၢ တၢ်ဂ့ၢ်ဝဲန့ၣ် ပလဲၤတၢၤလီၤဝဲဒၣ်ဒီး drone အမ့ၣ်ပိၢ်န့ၣ်လီၤ. တဲဝဲဒၣ် ပလဲၤတၢၤလီၤဒီး drone မ့ၣ်ပိၢ်န့ၣ် တၢ်ကစီၣ်လၢအမ့ၢ်ဝဲဒၣ်မီၤစိရိၤတၢ်ကစီၣ်တခါလၢကိးဝဲဒၣ်လၢ ကၠီၤစီၤ ကၠီၤစီၤတၢ်ကစီၣ်န့ၣ် ပာ်ဖျါဝဲဒၣ်ဒ်အံၤ တဲဝဲဒၣ် အဝဲသုးတဖၣ်နီၤ သုးမီၤစိရိၤသ့ၣ်တဖၣ်လဲၤတၢၤလီၤဝဲဒၣ် drone အမ့ၣ်ပိၢ် တဲဝဲဒၣ်မ့ၢ်နီၤ, တမ့ၢ်ဟဲခးတၢ်ကဘီယူၤဘၣ်, လဲၤတၢၤလီၤဝဲ drone အမ့ၣ်ပိၢ်န့ၣ် လဲၤတၢၤလီၤဝဲဒၣ်လၢ ကရံၣ်နံၤသုးပာ်ဖှိၣ်သ့ၣ်တဖၣ်အိၣ်တၢ်လီၢ်ဟီၣ်ကဝီၤန့ၣ် ဘၣ်ဝဲဒၣ်လီၤတံၢ်လီၤဆဲးအဃိသတးဒီး အဝဲ တၢ်သံတၢ်ပှၢ်တၢ်ဘၣ်ဒိအိၣ်ထီၣ်ဝဲဒၣ် တၢ်သူၣ်အီၤသ့ၣ်တဖၣ်ဟးဂီၤဝဲဒၣ်န့ၣ်လီၤ. တုၤမ့ၢ်တၢ်ကစီၣ်ဖျါထီၣ်ဝံၤတကၠိဖိဝံၤအလီၢ်ခံန့ၣ် တၢ်သ့ၣ်ညါဘၣ်ဝဲဒၣ်လၢ ကရံၣ်နံၤကီၢ်စဲၣ်တကပၤ အဝဲတၢ်ဆၢဖျါထီၣ်ဝဲလၢမ့ၣ်အူအီၣ်ထီၣ်တၢ်လၢဝ့ၢ်ပူၤအဃိဒိၣ်ဒိၣ်မုၢ်မုၢ်ဒီး မီၤစိရိၤတကပၤအတၢ်ကစီၣ်အံၤန့ၣ် ထုးလီၤတဲာ်က့ၤဝဲဒၣ် ဖျဲးက့ၤဝဲတၢ်ကစီၣ်ဒီး က့ၤကွဲးလီၤကဒါက့ၤဝဲဒၣ်လၢ အဝဲကရံၣ်နံၤသ့ၣ်တဖၣ်န့ၣ် ကရံၣ်နံၤအသုးသ့ၣ်တဖၣ်န့ၣ် နုာ်လီၤဒွဲၣ်အူထီၣ်က့ၤဝဲဒၣ်ဝ့ၢ်ပူၤ တၢ်သူၣ်ထီၣ် အဝဲ ဆိုင် သ့ၣ်တဖၣ်န့ၣ်လီၤ. အဝဲက့ၤကွဲးချၢၣ်ကဒါက့ၤဝဲဒ်န့ၣ် အဝဲဖျဲးဝဲဒၣ်မ့ၢ်နီၤ တၢတပတီၢ်န့ၣ်ဒ်န့ၣ်ဝံၤလီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ်လီၤ. ဒီးအဝဲဒၣ်ဖဲ ဆိုင် မ့ၣ်အူအီၣ်ထီၣ်မ့ၢ်ဂ့ၤ တၢ်သူၣ်ထီၣ်လၢဝ့ၢ်ပူၤသ့ၣ်တဖၣ်ဒီး ဟံၣ်ဃီသ့ၣ်တဖၣ်အိၣ်ထီၣ်ဝဲဒိၣ်ဒိၣ်မုၢ်မုၢ်န့ၣ် ခီဖျိဝ့ၢ်ပူၤတၢ်သူၣ်ထီၣ်သ့ၣ်တဖၣ်ထံၣ်တၢၤပူၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီး gas ဖိမ့ၢ်နီၤ. ခီပညီဒ်သိး ပှၤလၢအိၣ်လၢကီၢ်ချၢမ့ၢ် ပှၤလၢအိၣ်လၢဝ့ၢ်ပူၤ အါတက့ၢ်ယိၤကီၢ် ကီၢ်ပယီၤန့ၣ် ပှၤသူၣ်တၢ်ပှၤဖီတၢ်ပှၤကၠီၣ်တၢ်လၢ gas အါမးဒ်ဧါ. gas တဖၣ်န့ၣ် အိၣ်ဝဲဒၣ်စ့ၢ်ကီးမ့ၢ်နီၤ လၢဝ့ၢ်ပူၤန့ၣ် ဟံၣ်ပူၤသ့ၣ်တဖၣ်န့ၣ် ခီဖျိလၢမ့ၣ်အူအီၣ်ထီၣ်တၢ်မ့ၢ်ဂ့ၤ တကးဘၣ်မဲာ်ညါ gas အဒၢသ့ၣ်တဖၣ်န့ၣ် က့ၤပိၢ်ထးကထၢထီၣ်အဃိဒီး မ့ၣ်အူသလုးသ့ၣ်တဖၣ်ဒိၣ်ထီၣ် မ့ၣ်အူသ့ၣ်တဖၣ်အူတၢ်ဒိၣ်အဃိ ပှၤတၢ်ပၢၢ်ဆၢသုးတဖၣ် ကရံၣ်နံၤတၢ်ပၢၢ်ဆၢသုးသ့ၣ်တဖၣ်န့ၣ် ဂုာ်ကျဲးစၢးလဲၤမၤပံာ်ဝဲထဲလဲၣ်ထဲလဲၣ် ဘၣ်ဆၣ်သနာ်က့ မၤဝဲတန့ၢ်လၢၤဘၣ်. ခီပညီ နတအိၣ်ဒီးအဝဲတၢ်ဖိတၢ်လံၤလၢပှဲၤဘၣ်ဒီး နလဲၤလူလၢထံတညီဘၣ် ဝ့ၢ်ပူၤတၢ်အူအီၣ်မ့ၢ်နီၤ. ကဲန့ၣ် ကီၢ်ဒိၣ်ကီၢ်ထီအမဲရကၤမ့ၢ်တၢ်လၢတၢ်ပှဲၤမးနီၤ ဟံၣ်ခီၣ်ထံးသ့ၣ်ဝဲထီဘၣ်ဒီး မ့ၣ်အူပျဲၤမးတုၤလၢမ့ၣ်အူအီၣ်ထီၣ်န့ၣ် ထံၣ်လၢ တဘျီဃီန့ၣ် ကန့ၢ်နီတဖျၢၣ်ဘၣ်, အအိၣ်ဒၣ်လၢ ဘၣ်အူဘၣ်ရၤဝဲ ဘၣ်အူအဝဲဘၣ်လူၤပြိဝဲဒ်သိးလၢသူတကူလၢအဂၤတဂ့ၤလီၤမ့ၢ်နီၤ. မ့ၣ်အူမ့ၢ်အီၣ်ထီၣ်တဘျီလၢ်လၢ်န့ၣ် တၢ်သံတၢ်ပှၢ်လၢကီၢ်ခဲအံၤပိာ်ထီၣ်ခံလီၤမ့ၢ်နီၤ. တၢ်လၢမ့ၣ်အူဒီဒုန့ၣ် အဂံၢ်ဖးဂ့ၤညါတခါမ့ၢ်နီၤ. အဃိန့ၣ် နကလဲၤမၤကလီကလီတန့ၢ်ဒီး ဝ့ၢ်ပူၤတဝီဒုဒီး ကဲၤဖိတဖၣ်က့ၤပိၢ်က့ၤကဲၤအီၤဒီးအဃိန့ၣ် မၤပှဲၤတန့ၢ်ဘၣ်နီၤ. ကရံၣ်နံၤ ဝ့ၢ်ခိၣ် လၢအမ့ၢ်ဝဲဒၣ်လွဲၢ်ကီးဝ့ၢ်အပူၤန့ၣ် တဲဝဲဒၣ် သုးမီၤစိရိၤအသုးစခါလၢအအိၣ်သူၣ်လီၤအသးတဖၣ်န့ၣ် ကရံၣ်နံၤသုးဟူးဂဲၤဝဲဒၣ် ဘၣ်ဃးဝဲဒၣ်တၢသၢဖျၢၣ်မ့ၢ်နီၤ. ဒုးယၤရဲၣ်ကျဲၤန့ၣ် စးထီၣ်ဝဲဒၣ်ဖဲလါ November 2 နံၣ် 1 နွံ 2023 အစးထီၣ်ဖဲန့ၣ်အခါတုၤခဲခဲအံၤန့ၣ် လွဲၢ်ကီးအဝ့ၢ်ပူၤန့ၣ် ဝ့ၢ်ဟီၣ်ကဝီၤန့ၣ် ပတဲတဲမးလိလၢ သၢပူဒီးလွံၢ်ပူန့ၣ် အဝဲသၢပူဒီးလွံၢ်ပူန့ၣ် ခီပညီသၢပူန့ၣ် ကရံၣ်နံၤသုးသ့ၣ်တဖၣ် ကဝီၤန့ၢ်ဝဲမၤန့ၢ်ဝဲဒၣ်ဒီး မ့မ့ၢ်လၢလွံၢ်ပူတပူအီၤဒ်န့ၣ် ထဲတပူန့ၣ် သုးမီၤစိရိၤသုးသ့ၣ်တဖၣ်အိၣ်ဒံးဝဲဟူးဂဲၤဝဲဒၣ်န့ၣ်လီၤ. ဝ့ၢ်ပူၤဟီၣ်ကဝီၤလၢတၢ်ဒုးကဲထီၣ်ဒံးအဆၢကတီၢ်တဖၣ်နီၤ ဆၢကတီၢ်ခဲအံၤ သုးမီၤစိရိၤအသုးတဖၣ် ဟဲကွံာ်လီၤမ့ၣ်ပိၢ်ဒီးကဘီယူၤ ဟဲတၢၤလီၤမ့ၣ်ပိၢ်ဒီး drone ခးလီၤကျိဖးဒိၣ် ထီဘိတဘိယူၢ်ဃီ မၤဝဲဒ်န့ၣ်န့ၣ် ကရံၣ်နံၤသုးဖိတဖၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ကရံၣ်နံၤကီၢ်စဲၣ်အပူၤ သုးမီၤစိရိၤအသုးရ့ၣ်တနီၤဆီတလဲက့ၤ ဖံးဘၣ်ခိၣ်တၢ်ပနီၣ်တၢ်အိၣ်သး ဒီးဆီတလဲက့ၤ အသနူတၢ်ဖံးတၢ်မၤဒီး ဟဲက့ၤပာ်လီၤက့ၤတၢ်စုကဝဲၤ ဒီးဟဲက့ၤဟ့ၣ်လီၤက့ၤအသးလၢကရံၣ်နံၤ သုးမုၢ်စုဒုၣ်စုတီၤဖီလာ်အိၣ်ဝဲအဃိ သုးမီၤစိရိၤအသုးရ့ၣ်အပှၤဘၣ်မူဘၣ်ဒါတနီၤ မၤဝဲတၢ်တၢၣ်ပီၣ်သကိးဒီးကရံၣ်နံၤသုးခိၣ်သုးနၢ်လၢ တၢ်ကပာ်လီၤက့ၤတၢ်စုကဝဲၤလၢ ဆီတလဲက့ၤဖံးအီၣ်ခိၣ်တၢ်အိၣ်သးတပနီၣ်သ့ၣ်တဖၣ်လၢ အဝဲတၢ်သးလီၤ အဝဲသ့ၣ်မၤဝဲတၢ်တၢၣ်ပီၣ်သကိးန့ၣ် တၢ်သးလီၤပလိာ်အိၣ်ဝဲဒၣ်မ့ၢ်နီၤ. တနီၤန့ၣ် ခီပညီန့ၣ် အဝဲသ့ၣ်ဒ်သိးလၢကိးကၢ်သဲးဘၣ်န့ၣ် အဝဲသ့ၣ်က့ၤပာ်လီၤစုကဝဲၤဒ်န့ၣ် မၤဝဲဒ်န့ၣ် အဝဲသ့ၣ်သးလီၤပလိာ်ဝဲအိၣ်တနီၤ ကရံၣ်နံၤတၢ်ဒီသဒၢအသုး KNDF ထုးထီၣ်ပာ်ဖျါထီၣ်ဝဲဒၣ်ဖဲ လါ January 24 သီ 2024 အနံၤစ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲအံၤအဃိ ကရံၣ်နံၤ sorry လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ် တယံာ်လၢၤဘၣ်ဒီး သုးမီၤစိရိၤအသုးရ့ၣ်တနီၤ ကပာ်လီၤ တၢ်စုကဝဲၤ တၢ်ဆီတလဲဖံးဘၣ်ခိၣ်တၢ်ပနီၣ် ဆူကရံၣ်နံၤအစုဒုၣ်စုတီၤအဖီလာ် ဘၣ်ဃးတၢ်ဂ့ၢ်အံၤ ကရံၣ်နံၤကီၢ်စဲၣ်ပူၤ ကီၢ်ဆၣ်ဟီၣ်ကဝီၤတၢ်လီၢ်အါတီၤ ဒ်တၢ်ဂ့ၢ်ကအိၣ်ဖျါထီၣ်အသးဒီးအကံၢ်အစီကအိၣ်ဖျါဝဲအဂီၢ် ကရံၣ်နံၤပှၤဘၣ်မူဘၣ်ဒါ ကရံၣ်နံၤပှၤဘၣ်မူဘၣ်ဒါ ကဂုာ်ကျဲးစၢးပာ်ဖျါထီၣ်မၤဝဲလၢအဂ့ၤကတၢၢ်န့ၣ်လီၤ. ဘၣ်ဃးဒီးသုးမီၤစိရိၤအတၢ်ကဒိၣ်စိထလၢက့ၤအဂီၢ် တၢ်ဒိၣ်စိသနူအံၤန့ၣ် တၢ်လဲၤခီဖျိဂ့ၤကထလၢက့ၤအဂီၢ် ကမၤနၢၤတၢ်အဂီၢ် ကမျၢၢ်တၢ်မၤနၢၤ ကမျၢၢ်တၢ်မၤနၢၤကဖျါထီၣ်အိၣ်ဝဲအဂီၢ် Federal Democracy ကီၢ်စၢဖှိၣ်အသီ တၢ်မုာ်တၢ်ခုၣ်ဒီးတၢ်ဃံတၢ်လၤ တၢ်အိၣ်မူစၢၤသွဲၣ်သီဖိသ့ၣ်တဖၣ်အဂီၢ် လၢကဖီၣ်ဂၢၢ်ဖီၣ်ကျၢၤဝဲ ဘၣ်ဃးသနူလၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲ ထံဖိကီၢ်ဖိဆီတလဲက့ၤ sorry မ့ၢ်နီၤ sorry တဲကမၣ် မဲာ်ညါအဂီၢ်နီၤ ကစဲးဖီၣ်ဂၢၢ်ဖီၣ်ကျၢၤဝဲ စၢၤသွဲၣ်သီဖိဒီး ကစဲးဖီၣ်ဂၢၢ်ဖီၣ်ကျၢၤဝဲသနူသ့ၣ်တဖၣ်ကန့ၢ်အဂီၢ် မ်နသုကဟဲက့ၤမၤသကိးတၢ်ဒီးကမျၢၢ်ထံဖိကီၢ်ဖိ ဆီတလဲက့ၤသု တၢ်ဖံးတၢ်မၤသနူလၢမီၤစိရိၤသနူန့ၣ်ပာ်လီၤ အဝဲ ဒီးပာ်ဖျါထီၣ်ဒီးက့ၤသုသး ဒီးဟ့ၣ်ကူၣ်ဟ့ၣ်ဖးလိာ်က့ၤပသးဒီး ဂုာ်ကျဲးစၢးက့ၤတၢ်ပာ်ဖှိၣ်သးဒီးကမျၢၢ်အဂီၢ်န့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ကရံၣ်နံၤ KNDF ထုးထီၣ်ပာ်ဖျါဝဲဒီးတၢ်ကစီၣ်ဂ့ၢ်ခိၣ်တီသ့ၣ်တဖၣ်န့ၣ်လီၤ. ခီပညီအဝဲတဲန့ၢ်ဝဲမီၤစိရိၤပှၤတဖၣ်န့ၣ် ဟဲက့ၤအီၤ ပာ်တီဝဲသုသနူသ့ၣ်တဖၣ်မ့ၢ်နီၤ သုတမၤလၢ အဝဲတၢ်ပၢဆူၣ်ပၢစိးသနူလၢၤတဂ့ၤ ခီပညီဒ်သိးလၢ ကမျၢၢ်ထံဖိကီၢ်ဖိသ့ၣ်တဖၣ် ကလဲၤထလၢပက့ၤဝဲဒၣ် တၢ်ပၢတၢ်ပြးလၢဘၣ်ဃးဝဲဒၣ်လၢမီၤစိရိၤသနူတခါအံၤမ့ၢ်နီၤ အဃိသတးဒီး ဟ့ၣ်စုန့ၢ်ကျဲဝဲဒ်သိး မုၣ်ကီၤန့ၣ်ဖးဖျါဒ် ဆိကမိၣ်လၢကရံၣ်နံၤအလံာ်ခါန့ၣ် မဟါကန့ၣ်ဖျါတဘျီအံၤတဖးဘၣ်မ့ၢ်နီၤ ကွဲးဖျါဝဲဒ်န့ၣ် ခီပညီန့ၣ် အဝဲ တနီၤန့ၣ်သးလီၤပလိာ်ဝဲဒၣ်လံမ့ၢ်နီၤ မီၤစိရိၤသုးတနီၤန့ၣ် အဝဲလၢတၢ်ကဝီၤတံၢ်ဃာ်သ့ၣ်တဖၣ်န့ၣ် okay ပကလဲၤကဒီးတၢ်ကစီၣ်လၢလီၢ်ခံကတၢၢ်တခါဒီပုၢ်ဒီဝဲၢ် ဘၣ်ဃးဝဲဒၣ်လၢရၢခၢၣ်ကီၢ်စဲၣ်ပူၤ တၢ်ခါရၢခၢၣ်တၢ်ကစီၣ်တနံၤညါဒီဒူၣ်လီၤ. ထီၣ်မၤန့ၢ်သုးမီၤစိရိၤသုးကလၢၤစခါန့ၣ် တၢ်လီၢ်တဘျုးဖျၢၣ်ညါ ဘၣ်ဆၣ်သနာ်က့ ဟံးန့ၢ်ဝဲတၢ်ကစီၣ်ဖုၣ်ဖုၣ်ဖိတခါလၢ အကမျၢၢ်သၢဂၤလၢဘၣ်တၢ်မၤသံအီၤမ့ၢ်နီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, ရၢခၢၣ်ကီၢ်စဲၣ်လၢအမ့ၢ်ဝဲဒၣ်မ့ပယါကီၢ်ဆၣ်မ့ၢ်နီၤ, လၢကိးဝဲဒၣ်ငတၢ်ပ့ၤသဝီဒီး ဘၣ်ဘူတီၣ်သဝီန့ၣ် ကမျၢၢ်သၢဂၤ သုးမီၤစိရိၤကူးဝဲဒၣ်ကိာ်ဘိဒီး ဟံးန့ၢ်စ့ၢ်ကီးဝဲဒၣ်အဝဲသ့ၣ်အတၢ်ဖိတၢ်လံၤလၢဟံၣ်ပူၤန့ၣ်လီၤ. တၢ်ကဲထီၣ်သးန့ၣ် မ့ၢ်ဝဲဒၣ်ဖဲလါပူၤကွံာ်လါ January 18 သီ 2024 နီၤ. တၢ်ဂ့ၢ်တခါန့ၣ် ဘၣ်မနုၤဃိယက့ၤပာ်ဖျါန့ၣ် ယထံၣ်ဝဲဒၣ်တၢ်ကစီၣ်န့ၣ် လီၤဖးဒိၣ်ညါနီၤ, လီၤတုၤဝဲဒၣ်လၢဟီၣ်ခိၣ်တၢ်ဘျၢတၢ်ကစီၣ်ညါ, သနာ်က့န့ၣ် တပာ်သူၣ်ပာ်သးကွၢ်ဝဲဒၣ်တၢ်ကစီၣ်အါဒံး, လၢတနံၤညါယကွၢ်အံၤလီၤ ယဖးကွၢ်ကယီကယီမ့ၢ်နီၤ. တၢ်ဂ့ၢ်ကဲထီၣ်သးဒ်အံၤမ့ၢ်နီၤ, ဖဲလါ January 18 သီ 2024 ဟါလီၤခီ 3 နၣ်ရံၣ်အဆၢကတီၢ်န့ၣ်နီၤ, အဝဲ အဝဲပသ့ၣ်ညါဝဲဒၣ်လၢပီၣ်တီၤတကပၤသု ဝဲလၢမ့ၢ်ဝဲဒၣ်မ့ပၠးဝ့ၢ်န့ၣ် သုးမီၤစိရိၤလၢ ဟဲလူၤစ့ၢ်ကီးတဖၣ်ဟဲထီၣ်ဝဲဒၣ်ဒီး ကဘီထံမ့ၢ်နီၤ, ဟဲထီၣ်ဝဲဒၣ်ဒီးကဘီထံ တၢ်လီၢ်ဖဲ ကိးဒၣ်မ့ပၠးကီၢ်ဆၣ် ငတၢၣ်ပ့သဝီန့ၣ် လဲၤနုာ်လီၤဝဲဖဲသဝီပူၤ ခီပညီပတုာ်လီၤကဘီဒီးဝၢ်လီၤဝဲလၢ တၢ်လၢ ရၢၢ်ခၢၣ်ကီၢ်စဲၣ်ပၤန့ၣ် ဘူးဒီးပီၣ်လဲၣ်မ့ၢ်နီၤ. အဃိန့ၣ် အဝဲသ့ၣ်နုာ်လီၤဝဲဖဲန့ၣ်ဒီး တဲဝဲဒၣ်မ့ၢ်နီၤ နုာ်လီၤဝဲဒၣ်ဖဲ အဝဲငတၢၣ်ပ့သဝီဒီး လဲၤနုာ်လီၤဝဲဖဲန့ၣ်ဒီး အဝဲဟးသမံသမိးတၢ်လၢပှၤဟံၣ်ဟးနုာ်လီၤခွဲးခွါတၢ်သုးမီၤစိရိၤသုးတဖၣ်ဒီး ဖဲန့ၣ်အခါန့ၣ် ဖီၣ်ဝဲကမျၢၢ်ခံဂၤ ဒီးကူးဝဲဒၣ်ကိာ်ဘိဝံၤဒီး အဝဲတဲမၤသံဝဲဒၣ်မ့ၢ်နီၤ. ဝံၤလီၤဒ်န့ၣ် သုးမီၤစိရိၤသုးတဖၣ်န့ၣ် ဒုးထီၣ်ကဒီးကဘီ ဒီးတနီၤဒုးထီၣ်ကဒီးကဘီဒီး အဝဲဒၣ် လဲၤကဒါဝဲဒၣ်လၢ ကိးဒၣ်လၢ ငတၢၣ်ပ့သဝီအကပၤဖဲန့ၣ် လၢမ့ၢ်ဒၣ်ဘါဘူတီၣ်သဝီ နုာ်လီၤကဒီးဝဲဖဲန့ၣ်ဒီးသဝီပူၤဖဲန့ၣ်န့ၣ် ဒီးဖီၣ်ချုးကဒီးဝဲသဝီဖိတဂၤ ဒီးကိးသမံသမိးဝံၤဒီး ကိးဝဲကိာ်ဘိဝံၤ အဝဲဒၣ်ငတၢၣ်ပ့သဝီ ဒီးသဝီသ့ၣ်တဖၣ်လၢမ့ၢ်ဝဲငတၢၣ်ပ့ ဘၣ်ဘူတီၣ် ဒီးကၠါယဲပ့ သဝီသ့ၣ်တဖၣ်န့ၣ် လၢရၢၢ်ခၢၣ်ကီၢ်စဲၣ်ပူၤမ့ၢ်နီၤ ယတလဲၤဘၣ်နီတဘျီဘၣ်သနာ်က့ အဝဲကွၢ်ဒီးဟီၣ်ကဝီၤဝံၤထံၣ်ဝဲဒ်န့ၣ်လီၤ. ကမျၢၢ်ဟံၣ်ဃီသ့ၣ်တဖၣ်န့ၣ် သုးမီၤစိရိၤသ့ၣ်တဖၣ်နုာ်လီၤဝဲဒီးဟးဟံးဒၣ်လၢကမျၢၢ်ဟံၣ်ပူၤဃီပူၤ ဒီးဟံးန့ၢ်ဝဲကမျၢၢ်တၢ်ဖိတၢ်လံၤလၢလုၢ်ဒိၣ်ပှ့ၤဒိၣ်ဝံၤဒီး ဒွဲၣ်အူအီၣ်ဝဲကမျၢၢ်ဘုဖီသ့ၣ်တဖၣ်န့ၣ်လီၤ. သဝီဖိလၢအသံသၢဂၤအံၤန့ၣ် မ့ၢ်ဝဲဒၣ် အဝဲသၢဂၤန့ၣ်မ့ၢ်ဝဲဒၣ် သုးမီၤစိရိၤကူးဝဲအကိာ်ဘိဒီးမၤသံဝဲန့ၣ် မ့ၢ်ဝဲဒၣ်ဒ်မ့ၢ်နီၤ တၢ်ဂီၤဒီးဒီပုၢ်ဒီဝဲၢ် ပှၤကးဘၢမဲာ်သၣ်လီၤမ့ၢ်နီၤ ကွၢ်တဘူၣ်ဘၣ်တၢ်ဝဲကူးကိာ်ဘိစုလၢ်မ့ၢ်နီၤ သနာ်က့ဒီး ဘၣ်ဘၣ်သ့ၣ်သ့ၣ်ဖဲယတၢ်ကစီၣ်မဲာ်ညါယကပာ်န့ၢ်သု ဖဲကဒၢကဒၢဒ်န့ၣ်လီၤမ့ၢ်နီၤ. ပှၤသၢတဂၤအီၤန့ၣ် ပှၤမၤသံန့ၣ် အဝဲပှၤကိးကိးန့ၣ်န့ၣ် အဝဲဒၣ်အိၣ်ဝဲဒၣ်လၢ ငတၢၣ်ပ့သဝီန့ၣ် ဒီးအူသးနူၣ် သးနံၣ်ဝဲ 33 နံၣ်မ့ၢ်နီၤ ညါစၢ်လီၤ အဝဲအကဲပိာ်မုၣ်ဂၤမ့ၢ်နီၤ 33 နံၣ် ဒီးဘၣ်တၢ်ကူးကိာ်ဘိတၢ်မၤသံနီၤ အဝဲလၢဟံၣ်မဲာ်ညါလိၤလိၤဖဲန့ၣ် ဒီးမ့မ့ၢ်လၢဒီးမၣ်စ့ၣ်ဖၠူအီၤဒ်န့ၣ် အအိၣ် 64 နံၣ် ဘၣ်တၢ်မၤသံအီၤလၢဟံၣ်ပူၤလၢဖၣ်ကပူၤမဲာ်ညါ လၢဖၣ်ကပူၤခီၣ်ထံးမ့ၢ်နီၤ တၢ်မၤသံအီၤဖဲန့ၣ် ဒီးမ့မ့ၢ်လၢဘါဘူတီၣ်သဝီဒ်န့ၣ် မ့ၢ်ဒၣ်အူမီၤစီၤသ့န့ၣ် အဝဲန့ၣ်အိၣ် 62 နံၣ်အီၤဒ်န့ၣ် ဘၣ်တၢ်မၤသံအီၤလၢအဟံၣ်မဲာ်ညါအသၣ်လၢ်ပူၤန့ၣ်လီၤ. ပှၤသၢဂၤန့ၣ် ဘၣ်တၢ်မၤသံအီၤလၢဃီထၢနါ အဝဲဟံၣ်မဲာ်ညါဃီထၢနါတဂၤ ဟံၣ်အဝဲဖၣ်ကပူၤတဂၤဒီးသၣ်လၢ်ပူၤတဂၤ သၢဂၤန့ၣ်လီၤ. အဝဲသးနံၣ်ဝဲ 33 နံၣ် 64 နံၣ်ဒီး 62 လၢမ့ၢ်ဝဲဒီးအူသးနူၣ် ဒီးမၣ်စ့ၣ်ဖၠူ ဒီးအူမီၤစီၤသ့နီၤ အိၣ်ဒီးတၢ်ဂီၤတၢ်ဖီၣ်အဂ့ၢ်အကျိၤခဲလၢာ်န့ၣ်လီၤ. တၢ်ကဲထီၣ်သးလၢရၢၢ်ခၢၣ်ကီၢ်စဲၣ်လၢကလုာ်ဒူၣ်ဖိသ့ၣ်တဖၣ်အတၢ်တူၢ်ဘၣ်န့ၣ်လီၤ. ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တဟါညါဒ်တၢ်ကစီၣ်တၢ်ဂ့ၢ်တၢ်ကျိၤန့ၣ်မ့ၢ်ဒၣ်ဆဲးလီၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ်မ့ၢ်အိၣ်မးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်န့ၣ်လီၤ. ဂီၤနံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်သုစူၢ်လၢကလဲၤတၢ်လၢသုကဖံးကမၤအသးမ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. တၢ်ဘျုး.